ခဲလၢာ်သုသု, တနံၤညါအံၤန့ၣ် ယအဲၣ်ဒိးဟဲဖးသကိးလံာ်စီဆှံတခါဘၣ် ပသ့ၣ်ညါလံ, ပနၢ်ပၢၢ်လံ လၢပတၢ်အိၣ်မူပူၤနီၤ. လၢတနံၤညါအံၤအပူၤန့ၣ် ယအဲၣ်ဒိးဟဲဖးသကိးလံာ်စီဆှံ မ့ၢ်တၢ်ဘၣ်ထွဲဘၣ်ဃးဒီး ပဝဲနၤယၤသ့ၣ်တဖၣ်တၢ်အိၣ်မူအိၣ်ဂဲၤန့ၣ်လီၤ. ဘၣ်မနုၤအဃိလဲၣ်, တနံၤညါအံၤန့ၣ် မ့ၢ်တၢ်ပူၤ မုၢ်တနံၤဟါခီန့ၣ်လီၤ. Okay, my friends, my brother and sister, today I want to come and read for you the one Bible, and the Bible talk about Matthew, okay? And we see that one woman, she's not belong to God because she's, okay, she is the other person. ပကတဲတမးလၢ ပိာ်မုၣ်တဂၤန့ၣ် အဝဲဟဲဝဲဆူကစၢ်ယ့ၣ်ၡူးအိၣ်. Okay, the woman coming to Jesus. I want to read for you about the Bible. Here is the faith of Canaanite woman. The faith of Canaanite woman. You know that you are not Christian or you are not believer. Okay, this is meaning about that you will be terrified. Okay, you will be something afraid. Okay, to ask to God or to ask to Jesus, request something to Jesus. Here is that I want to read for you about the thing here. The faith of the Canaanite woman. ဘၣ်ဃးလၢ ပကတဲတမးလၢ ပှၤကနၤဧၣ်ဖိပိာ်မုၣ်ဖိတဂၤအဂ့ၢ်အကျိၤန့ၣ်လီၤ. ပကတဲတမး Leaving this place, Jesus withdraws to the region of Tyre and Sidon. ပကတဲတမးလၢတၢ်ဂ့ၢ်တၢ်ကျိၤဃါန့ၣ် အိၣ်ဝဲဒၣ်ဖဲအံၤန့ၣ် တဲဝဲဒၣ်လၢ ပှၤကနၤဧၣ်ဖိပိာ်မုၣ်တဂၤန့ၣ် ဟဲလၢအဝဲသ့ၣ်အကီၢ် ဒီးကိးပသူထီၣ်ဝဲဒၣ်ဖဲန့ၣ်ကလုၢ်ဖးဒိၣ်. ဖဲအံၤန့ၣ် ပကတဲတမးလၢတၢ်ကွဲးဝဲဒၣ်န့ၣ် အလဲၤသး ကလဲၤသးလၢခိၣ်ခံဖဲတစဲးဖိ ကိးဒၣ်ဖဲအံၤန့ၣ် တဲဝဲဒၣ်လၢ Tyre and Sidon ဖဲအံၤန့ၣ် ပကတဲတမးလၢ ဖဲန့ၣ်တၢ်မၤအသးသ့ၣ်တဖၣ်. Here is the Canaanite woman from the vicinity come to him and cried out. ပကတဲတမးလၢအဝဲဟီၣ်ကိးပသူထီၣ် မ့တမ့ၢ်ဘၣ်ကိးပသူထီၣ်ဖဲန့ၣ် cried out စံးတၢ်န့ၣ် ကိးပသူထီၣ်လီၤ. Lord, Son of David, have mercy on me. This woman know about Jesus, Son of David. Okay. Jesus is Son of David. ဖဲန့ၣ် ကိးပသူလၢအကလုၢ်ဖးဒိၣ်ဒီးစံးဝဲဒၣ်, စီၤဒၤဝံးအဖိခွါဧၢ, သုကသးကညီၤလၢယၤတက့ၢ်. Have mercy on me. My daughter is suffering terribly from demons possession. ပဝဲဒၣ် demon possession စံးတၢ်န့ၣ်မ့ၢ်တၢ်နါ, ဒီးဘၣ်တၢ်နာ်မးလီၤ. Suffering ဘၣ်တၢ်နာ်မး, ဒီးအဝဲကတိၤဆၢ, ဖဲန့ၣ်ဒီးတဲဒၣ်တၢ်နါအိၣ်လၢအလိၤ, demon possession စံးတၢ်န့ၣ်မ့ၢ်တၢ်နါအိၣ်လၢအလိၤ, ဖဲန့ၣ်ဒီး တဲဝဲဒၣ် တၢ်ကတိၤတၢ်ဒ်န့ၣ်အသိးလီၤ. ဖဲအံၤန့ၣ် ပကတဲတမးလၢ Jesus never answer. Jesus not answer here. Jesus did not answer a word. ပကတဲမး ကစၢ်ယ့ၣ်ၡူးန့ၣ် တကတိၤတၢ်နီ တကတိၤဆၢတၢ်ဘၣ်, ပကအဲၣ်ဒိးတဲဒ်န့ၣ်လီၤ. ဒီးဖဲဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်, တဲဝဲဒၣ်နီၤ, ဖဲန့ၣ်တဲဝဲဒ်န့ၣ်. So his disciple came to him. ဒီးဖဲန့ၣ်ဒီး ပကတဲတမးလၢ you know that Jesus have the disciple, they are follow Jesus, 12 disciple, okay. ဖဲန့ၣ်ဒီးတဲဝဲဒၣ်ဖဲအံၤန့ၣ် တဲဝဲဒ်လဲၣ်, okay, come to him and argue him. Argue him စံးတၢ်န့ၣ် ကတိၤတၢ်ဒီးကစၢ်ယ့ၣ်ၡူးမ့ၢ်နီၤ, ကတိၤတၢ်ဒီးယ့ၣ်ၡူးတဲဝဲဒၣ်. အပျဲၢ်ဘီၣ်တဖၣ်ဟဲဆူအအိၣ်ဒီးဃ့ကညးအီၤ, ဖဲအံၤန့ၣ်ကိးဝဲဒၣ်လၢဃ့ကညး argue him. ဒီးစံးဝဲဒၣ် ပျၢ်ပိာ်မုၣ်န့ၣ်တက့ၢ်, တဲဒၣ်ပျၢ်ပိာ်မုၣ်န့ၣ်, နဘၣ်ပျၢ်ဝဲပိာ်မုၣ်န့ၣ်လီၤ, တဲဒၣ်ဖဲန့ၣ်, okay. ပျၢ်ပိာ်မုၣ်န့ၣ်တက့ၢ်. ဖဲန့ၣ်တဲဝဲဒၣ်လၢ send her away, for they keep crying out after us. ပကတဲတမးန့ၣ် ဖဲန့ၣ် ပကတဲတမးလၢဃ့ကညးဝဲဒၣ် ပျၢ်ပိာ်မုၣ်န့ၣ်တက့ၢ်, အဂ့ၢ်ဒ်အံၤ ကိးပသူထီၣ်လၢပလီၢ်ခံလီၤ, keep going. ဖဲန့ၣ်ပကတဲတမး keep crying. ပကတဲန့ၣ် အဝဲန့ၣ်ကိးပသူဝဲထီဘိထီဘိလၢပှၤလီၢ်ခံ, ပတဲဘၣ်ကစၢ်ယ့ၣ်ၡူးတကတိၤဆၢတၢ်အီၤဘၣ်နီၤ. Hi my friends, okay, say hi my friends, thank you so much. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူ we should think about carefully here. Jesus never talking with the Canaanite woman, but his disciple argued Jesus, okay, argued Jesus. Here is the, he answer me, Jesus answer, okay, like and subscribe. Thank you so much, my friends. Okay, thank you so much. Here, Jesus, he answer me, Jesus answer နီၤ. ဖဲန့ၣ် ပကတဲတမးလၢ ဖဲန့ၣ်တဲဝဲဒၣ်ဒ်လဲၣ်နီၤ. Okay. Okay, you are news. Okay, thank you so much, my friends. Okay, God bless you. Okay. Jesus answered, I was sent only to lost sheep of Israel. Lost. Okay. Thank you so much, my friends. Okay, everyone. အဝဲန့ၣ် ပကတဲတမးလၢပတၢ်အိၣ်မူပူၤန့ၣ် ကတိၤတၢ်လၢတၢ်ဂ့ၢ်တၢ်ကျိၤခဲအံၤစ့ၢ်ကီးလီၤ. တဲဝဲဒၣ်လၢမနုၤတမံၤလဲၣ်. ဖဲအံၤန့ၣ် စံးဝဲဒၣ်, တၢ်မၢလီၤယၤ ယဟဲဆူသိလၢအဟါမၢ် အံၣ်စရ့လးအပှၤဟံၣ်ဖိအဂီၢ်ဧိၤလီၤ. Jesus talk about this word as very painful, my friends. Okay, I want to tell you about that. I was sent only to lost sheep of Israel, only for Israel. Okay, this is a Bible, okay, the New Vision, and then Karen language too. Okay, this is a Bible, New Vision. Jesus doing something. Okay, my friend. Okay, ဖဲအံၤဒီးတဲဝဲဒၣ်လၢ here is the Jesus talk about like this. Okay, ကစၢ်ယ့ၣ်ၡူးကတိၤတၢ်ဒ်န့ၣ်ဒီး ပကတဲတမးလၢ ပိာ်မုၣ်န့ၣ်အတၢ်အိၣ်မူ Okay, this Canaanite woman have faith. Okay, come to Jesus. He believe Jesus. I can hear you language. Karen language. Okay, Karen. Karen language, my friends. ဒီးဖဲအံၤဒီးပကတဲတမးလၢတၢ်မၤအသးန့ၣ် တဲဝဲဒၣ်, okay, the woman came and knelt before him. Lord, help me, she said. ဒီးဖဲန့ၣ်ဒီးပကသ့ၣ်ညါလၢ ပိာ်မုၣ်န့ၣ် ဟဲဝဲဆူအအိၣ်ဒီးတီၤလီၤကဒွံကျိာ်ဝဲတဲဖဲန့ၣ်နီၤ, လၢအမဲာ်ညါဒီးစံးဝဲဒၣ် ကစၢ်ဧၢ, မၤစၢၤယၤတက့ၢ်. မၤစၢၤယၤ but why? Because of this woman is not belong to Israel people. Okay. That's meaning about that Jesus never talking him. Talking her, sorry. Okay. လၢတၢ်န့ၣ်အဃိဒီး ပကြၢးပာ်သူၣ်ပာ်သးလၢတၢ်ဂ့ၢ်တၢ်ကျိၤခါအံၤစ့ၢ်ကီးလီၤ. ဖဲန့ၣ်တဲဝဲဒၣ်, he reply, okay, he reply, အဝဲစံးဆၢဝဲဒၣ်, it is not right to take the children bread and toss it to their dogs. ပကတဲတမးလၢအဝဲအံၤန့ၣ် Jesus praise the Lord. Yes, Jesus praise the Lord. ဒီးပကတဲတမးလၢ Amen. ဒီးပကတဲတမးလၢဖဲအံၤန့ၣ် ပိာ်မုၣ်န့ၣ် ဟဲဆူအအိၣ်ဒီးတီၤလီၤကဒွံကျိာ်လၢအမဲာ်ညါ, ဒီးစံးဝဲဒၣ်လၢကစၢ်ဧၢမၤစၢၤယၤ, ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ဒီးကွံာ်လီၤလၢ ထွံၣ်တဖၣ်န့ၣ်ဘၣ်. အဝဲန့ၣ်ဆါထဲလဲၣ်ဒီပုၢ်ဝဲၢ်လၢတၢ်ခဲလၢာ်သ့, okay, very painful this one, okay, very painful. ဒီးဖဲဒီးတဲဝဲဒၣ်ဒ်လဲၣ်, yes, Lord. ဒီးပိာ်မုၣ်န့ၣ်စံးဆၢဝဲဒၣ်မ့ၢ်လီၤကစၢ်ဧၢ, okay, မ့ၢ်လီၤကစၢ်ဧၢ. She said, but even the dogs eat the crumbs that falls from their master table. This is the woman has faithful because the woman requests healing her daughter. This is a great thing. Okay. ဖဲဒီးပကတဲတမးလၢပိာ်မုၣ်န့ၣ် ပကတဲတမးဒ်လဲၣ်, ပိာ်မုၣ်ဒီးစံးဆၢစံးဝဲဒၣ်, ဒီးပိာ်မုၣ်စံးဝဲဒၣ် မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အီဘျဲၣ်အီၣ်ဆဲးလီၤ တြူလီၤပျံၤလၢအကစၢ်စီၢ်နီၤခိၣ်လီၤ တဲဒၣ်. လီၤတြူလီၤပျံၤလၢအကစၢ်စီၢ်နီၤခိၣ်. ဒီးဖဲဒီးပကြၢးပာ်သူၣ်ပာ်သးလၢတၢ်မနုၤတမံၤလဲၣ်, ပဘၣ်သ့ၣ်ညါအီၤန့ၣ် ဖဲအံၤန့ၣ်တဲဝဲဒၣ်ဒ်လီၤ. ဖဲန့ၣ်ဒီး Then Jesus answered, ဖဲန့ၣ်ဒီးကစၢ်ယ့ၣ်ၡူးစံးဆၢဝဲဒၣ်ဒ်အံၤလီၤ တဲဒၣ်နီၤ, ကစၢ်ယ့ၣ်ၡူးစံးဆၢဝဲဒၣ်ဒ်အံၤလီၤ. Woman, you have great faith. ဒီးအဝဲတဲဝဲဒၣ် okay, ပိာ်မုၣ်ဧၢ, နအိၣ်ဒီးပကတဲတမးလၢ နတၢ်စူၢ်တၢ်နာ်ဒိၣ်မးလီၤ. တၢ်စူၢ်တၢ်နာ်ဒိၣ်မးလီၤ. Your request is granted. Your request is granted စံးတၢ်န့ၣ်မနုၤတမံၤလဲၣ်. ဖဲအံၤန့ၣ် ယ့ၣ်ၡူးစံးဆၢအီၤ ဒီးစံးဘၣ်အီၤလၢ နတၢ်စူၢ်တၢ်နာ်န့ၣ်ဒိၣ်, လၢတၢ်န့ၣ်အဃိတၢ်ဒီးန့ၣ် ကဘၣ်မၤလၢပှဲၤန့ၢ်နၤလီၤ. မၤလၢပှဲၤန့ၢ်နၤလီၤ. And her daughter was healed from that very hour. ပကတဲန့ၣ်မးလၢ အဖိမုၣ်န့ၣ် ဘျါက့ၤဝဲတစုဃီဖဲနၣ်ရံၣ်ဝဲန့ၣ်လီၤ. ပတဲအီၤသ့ဒ်န့ၣ်လီၤ. ပမ့ၢ်ကွၢ်က့ၤန့ၣ် here is the a lot of act here. Okay. First is the woman, Canaanite woman. Second is Jesus, and the third is yes, keep pray. Yeah, we should pray every time. We should pray. ဖဲဒီးပကတဲတမးလၢတၢ်ဂ့ၢ်တၢ်ကျိၤတခါလၢ အဝဲတဲဝဲဒၣ်စံးတၢ်န့ၣ်မ့ၢ်ဒၣ်လၢ တၢန့ၣ် ပသ့ၣ်ညါလၢ ပှၤ ပကတဲတမး ကနၤနံ ပှၤကနၤဟါပိာ်မုၣ်ဖိ, ခံမံၤတမံၤန့ၣ် ကစၢ်ယ့ၣ်ၡူး, သၢမံၤတမံၤန့ၣ် အပျဲၢ်အဘီၣ်သ့ၣ်တဖၣ်, ဝံၤဘျီဒီးန့ၣ် ပှၤကနၤဟါဖိ အဝဲတၢ်စူၢ်တၢ်နာ် ပကတဲတမး ပှၤကနၤဟါဖိအတၢ်စူၢ်တၢ်နာ်, ကစၢ်ယ့ၣ်ၡူးကတိၤတၢ်ဒီးအီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အဝဲတၢ်စူၢ်တၢ်နာ်န့ၣ် အိၣ်ဂၢၢ်အိၣ်ကျၢၤဝဲဒၣ်လၢခရံာ်အပူၤအဃိသတးဒီးန့ၣ် အဝဲမၤန့ၢ်ဝဲလၢခံကတၢၢ်န့ၣ် အဝဲမၤန့ၢ်ဝဲဒၣ် ပကတဲတမးလၢခရံာ်အတၢ်ဘၣ်သးလၢ အအိၣ်ဒီးတၢ်စူၢ်တၢ်နာ်အဂ့ၢ်အကျိၤန့ၣ်လီၤ. အဃိသတးဒီး မ်ပကြၢးဆိကမိၣ်ဒီးပထံၣ်နီၤဖးလၢပတၢ်အိၣ်မူပူၤ, မ်လဲၤတၢ်လၢထူကျဲယွၤကျဲန့ၣ်တက့ၢ်. We should think about carefully in our lifetime. Okay, we are not Israel people, but we believe Jesus, and then we had to be pray to him, and then give us the Holy Spirit, and then we will go back to the heaven. Okay. Thank you so much, my friends, my brother and sister. I will see you. I will see you next time. Thank you. Bye bye. God bless you all. God bless your family.